လၢအဂ့ၤ ဟါလၢအဂ့ၤတဘျီကဒီး အကိးမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ. တၢ်ကစီၣ်လၢနဲအီနၢ်တခါပာ်လီၤဝဲဒၣ် မ့ၢ်ဝဲဒၣ်တၢ်သူအီၣ်စ့ၢ်ကီး ကိးဝဲဒၣ် IO ဒီး AI အတၢ်ထွံၣ်ထီၣ်, မ့မ့ၢ်လၢတၢ်ကစီၣ်အခိၣ်တီန့ၣ် ကွဲးလီၤဝဲဒၣ် Cambodia ဘၣ်အဆိးက့နးလံ တဲဝဲဒၣ် Cambodia ဆိးက့နးတဲတမှံတဲကလီၤတၢ် တဲဝဲဒၣ် တၢ်လီၢ်တၢ်ကျဲလၢယိၤသ့ဝဲ ယိၤထီၣ်ဝဲန့ၣ်န့ၣ် တဲဝဲတမ့ၢ်ဘၣ် တဲဝဲဒၣ်နီၤ. တဲဝဲဒၣ်လၢယိၤန့ၣ် အမၤကြီတၢ်လီၤ အတဲကြီတၢ်အလံၣ်မူၤလံၣ်မး တဲဝဲဒၣ်နီၤ. တၢ်ကစီၣ်တခါအံၤ ပာ်ဖျါထီၣ်ဝဲဖဲ 21 နီၤ တနံၤညါအံၤလီၤ. ဒီးလၢတၢ်ခးလိာ်သးန့ၣ် ပှဲၤထီၣ်ဝဲဒၣ် 14 သီ, 14 သီယိၤဒုးဘၣ်ဒိသံဝဲဒၣ်, ဘၣ်ဒိဒီးသံဝဲဒၣ် အဂၤ 20 ဘျဲၣ်ဘျဲၣ် မ့ၢ် Cambodia ဒီး အဝဲသ့ၣ်တပာ်ဖျါဝဲဒၣ်, ပှဲၤဂၤပှဲၤဂၤသ့ၣ်ညါဘၣ် မ့ၢ်ယိၤအသုးမုၢ်ဒိၣ်န့ၣ် ပာ်ဖျါထီၣ်ဝဲခဲလၢာ်ခဲဆ့လီၤ. မ့မ့ၢ်အဝဲသ့ၣ်ကွဲးဝဲဒၣ်တၢ်တခါအံၤ တဲဝဲဒၣ်လၢ ယိၤန့ၣ်ကးကီၢ်လဲၣ်လဲၣ် တဲဝဲဒၣ်တထီၣ်န့ၢ်ဝဲတၢ်လီၢ် ကစၢၢ်ဒီခိၣ်တၢ်ခွါမ့ၢ်ဂ့ၤ 350 သၢယဲၢ်ဝးမ့ၢ်ဂ့ၤ ထီၣ်ဝဲတန့ၢ်ဘၣ် တဲဝဲဒၣ်နီၤ. သုးပဒိၣ်ပပှၢ် ဒီးသုးသုးမုၢ်သံၣ်ဘိန့ၣ် အီၣ်လီသု လံၣ်မၢ်ကးကီၢ်သု တၢ်လီၢ်ခၢၣ်တဲဝဲဒၣ် အမၤဝဲလၢ IO ဒီး AI နီၤ သူၣ်ထီၣ်ဝဲဒၣ်တၢ်ဂီၤမူအမတၤဒုလဲၣ်သ့ၣ်တဖၣ်န့ၣ် ဒ်သိးနီၢ်ကီၢ် တၢ်တဒူၣ်န့ၣ် နကတိၤလီၤတၢ်နကွဲးလီၤလံမဲာ်ဖျၢၣ်နမၢ အထွံၣ်ဒၣ်န့ၣ်နၤ အဝဲကစၢ်မၤဝဲ AI အစိၤဝဲနီၤ. ဒီးစံးဝဲဒၣ်လၢ ပှၤကီၢ်ကၠီၣ်တဲၣ်ဖိ ပှၤယိၤကီၢ်ဖိသ့ၣ်တဖၣ်အံၤ အဝဲဒၣ်ဆိကမိၣ်လၢအခိၣ်နူာ်ဂ့ၤဒီး လီၢ်ခၢၣ်အီၣ်ပံၣ်အီပီတကျၢၤတကျံတၢ်နီတမံၤ ခိၣ်နူာ်ဒီးတမၤတၢ်ဘၣ် တဲဝဲဒၣ် တၢ်ဆိကမိၣ်ဒီးတအိၣ်ဘၣ် အဝဲဒၣ်အံၤ Cambodia အတၢ်ကစီၣ်သန့သ့ၣ်တဖၣ်ဒီး influ လၢအမံၤဒိၣ်သ့ၣ်တဖၣ်ပာ်လီၤဝဲဒၣ်န့ၣ်လီၤ. ဒီးစံးဝဲဒၣ်လၢအပဒိၣ်ဒီးအသုးလံၣ်အီၤလၢထီၣ်တၢ်လီၢ်န့ၢ်ဝဲန့ၣ်ဝဲန့ၣ် တန့ၢ်နီတမံၤဘၣ် ပအိၣ်ဒၣ်ပလီၢ်လီၤ လဲၤကွၢ် အတၢ်လီၢ်တၢ်ကျဲအတၢ်နီၢ်ကီၢ်ဒုး အဝဲလံၣ်က့ၤဝဲဒၣ်အပှၤကလုာ်ဒၣ်ဝဲလၢ Cambodia ကနၣ်ဝဲဒၣ်လၢတၢ်လီၢ်တၢ်ကျဲသ့ၣ်တဖၣ်န့ၣ် ပှၤထီၣ်တန့ၢ်ဒံးဘၣ်. မ့ၢ်ကွၢ်လၢတၢ်ကစီၣ်သန့လၢယိၤ တၢ်ကစီၣ်သန့ပာ်လီၤဝဲဒၣ် ဒီးကဘီယူၤ F-16 ဒီးကြံၣ်ဖ့ၣ်န့ၣ်လဲၤခးမ့ၢ်ဂ့ၤဒီး ကျိဖးဒိၣ်အတၢ်မၤဒီးပှၤထီၣ်သ့တၢ်လီၢ်န့ၣ် အဘၣ်ဂီၢ် လၢညါ တၢ်မၤဝဲအံၤန့ၣ် ထီၣ်သ့ဝဲဒၣ် ကဒါခံဝီတဝီန့ၣ် မ့ၢ်ဝဲဒၣ်ပကိးလၢဖူမၣ်ဃုာ်တခါန့ၣ်နီၤ မ့ၢ်တၢ်လီၢ်လၢအဘၣ်အဂ့ၤဒိၣ်မး ဝံၤဘျီဒီး ကမ့ၢ်ဟဲက့ၤထီၣ်အိၣ်ကဒါဒီး မၤသးဒ်သိးလၢ ယသ့န့ၢ်ဘျီ ယလဲၤအိၣ်ခိးတချုးဘၣ် နဟဲက့ၤထီၣ်ပၢကဒါဒီး နာ်က့ယထီၣ်သ့ကဒါန့ၣ် လဲၤသးကါန့ၣ် ခါဆူညါန့ၣ် ခဲလၢာ်ခဲဆ့န့ၣ် ကပာ်ဂၢၢ်ပာ်ကျၢၤဝဲဒၣ်လၢကီၢ်ကၠီၣ်တဲၣ်အဟီၣ်ကဝီၤခဲလၢာ်ခဲဆ့န့ၣ်လီၤ. တကနၣ်ဃု France အဟီၣ်ခိၣ်ဂီၤလၢၤဘၣ်. တကနၣ်ဃု တၢ်စံၣ်ညီၣ်ပီတ့လၢ ဟီၣ်ခိၣ်ဒီဘ့ၣ်အတၢ်စံၣ်ညီၣ်လၢၤဘၣ်. ဘၣ်မတၤဒ်လဲၣ် တမ့ၢ်ပှၤလၢအဃုတၢ်အ့ၣ်လိာ်ဆိဘၣ်. ပမ့ၢ်တဲန့ၣ် ပှၤဃုတၢ်အ့ၣ်လိာ်န့ၣ် Cambodia ဒီးပှၤဟဲဂီၢ်စုဂီၢ်ခီၣ်န့ၣ် မ့ၢ်ဝဲဒၣ်တရူးဒီးအမဲရကၤ ပှၤခံဖုန့ၣ်လီၤ ဒုးအ့ၣ်လိာ်သး ကဲထီၣ်က့ၤတၢ်ကီတၢ်ခဲ တၢ်သံတၢ်ပှၢ်ဒီဒူၣ်ဒီထၢ အဲၣ်ဒိးန့ၢ်တၢ်ဂ့ၤလၢဟီၣ်ခိၣ်ဘ့ၣ်ဖီလာ်သ့ၣ်တဖၣ်န့ၣ် အဝဲတဖုဆှၢန့ၢ် Cambodia အသိ ဝဲတဖုဆှၢန့ၢ်ဝဲအကျိချံမျိာ်သၣ် ယိၤထီၣ်သ့တၢ်လီၢ်န့ၢ်ဘျီဒီး ဃ့ကဒါက့ၤဝဲ ဒ်သိးယတဲမဟါတချံၣ် ယိၤတဟ့ၣ်က့ၤဘၣ်. မၤကွၢ်ဘၣ်မၤကွၢ်တၢ်တၢ်ဝံၤမး မ့ၢ်မတဂၤတၢ်မတဂၤတၢ် အဃိသတးန့ၣ် ဝဲပျၢ်လီၤဝဲပဒိၣ်ဖးဒိၣ်ဟဲ တယိၣ်စီၤပၠးဝဲတရူးန့ၣ်လီၤ. အဝဲန့ၣ်သူအီၣ်ဝဲဒၣ်ပှၤကိးဝဲဒၣ် สงครามตัวแทน ကၠီၣ်တဲၣ်သူတၢ်ကတိၤ ဒုးတၢ်လၢပှၤကါဃၢၤအခၢၣ်စး တမ့ၢ်နကစၢ်တၢ်ဒုးနီၢ်ကီၢ်ဘၣ်, နီၢ်ကီၢ်ကစၢ်တၢ်ဒုးနီၢ်ကီၢ်မး, တစဲးတမှဲၤလီၤဟီၣ်ကဝီၤလီၢ်န့ၣ်, တလဲၤတထီပသံးဘၣ်, အိၣ်ဝဲဒၣ်လၢ တၢ်တလီၤတံၢ်လီၤဆဲးဘၣ်အဖီခိၣ်ဒံးလီၤ. တၢ်တဆၢတဲာ်ဘၣ်အဖီခိၣ်ဒံးလီၤ. နမ့ၢ်ကဲထီၣ်တၢ်ပှၤဒုးတၢ်လၢပှၤကါဃၢၤ ထံကီၢ်ကါဃၢၤအခၢၣ်စးဒုး နနာ်ဒီပုၢ်ဝဲၢ်, နနာ်, ကမျၢၢ်ဖိသံဝဲန့ၣ် အဝဲဒၣ်အံၤ ပဲာ်ထံနီၤဖးတၢ်လီၤနီၤ, မ့ၢ်အတမ့ၢ်အသ့ၣ်ညါဘၣ်, တဲတဲတၢ်ဒီးအစ့ၣ်လဲၤတစဲးဖိ, ကကမၣ်ဘၣ်ဖုး, သနာ်က့ဒီပုၢ်ဝဲၢ်နၢ်ပၢၢ်ဝဲဒၣ်န့ၣ်လီၤ. ယဆိကမိၣ်သးလၢသုသ့ၣ်ညါ ဘၣ်မနုၤလဲၣ် တၢ်ဂ့ၢ်တၢ်ကျိၤဝဲန့ၣ် ပှၤဒုးတၢ်လၢပှၤခၢၣ်စးအိၣ်ဒီဒူၣ်ဒီထၢလီၤ. ပှၤတအ့ၣ်လိာ်သးဘၣ် ဒုးအ့ၣ်လိာ်သးသ့, ပှၤတထီဒါလိာ်သးဘၣ် ကဲထီၣ်တၢ်ထီဒါသ့, ပှၤသူဝဲဒၣ်ဆၢကတီၢ်ခါအံၤန့ၣ် တဘျုးကမံၤညါ နဆိကမိၣ်တရူးဒီးအမဲရကၤခိၣ်နူာ်လဲၤလၢယိၤဒီး Cambodia အဖီခိၣ် ပှဲၤမတီၢ်လံလဲၣ်. အမတီၢ်လၢနဖီၣ်တတုၤနီတစဲးဘၣ်. တၢ်ဂ့ၢ်အဝဲန့ၣ် တခါအမ့ၢ်က့ၤ ဒီးတၢ်တဘၣ်လီၢ်ပိာ်မံၤလိာ်သးဘၣ်တခါန့ၣ် Cambodia မ့ၢ်ပှၤလၢအခဲတၢ်သ့ ဒီးခဲယိၤတပှၢ်တၢၢ်န့ၣ် ဟီၣ်ခိၣ်ဒီဘ့ၣ် ပတဲယလဲၣ်နီၤ international တၢ်ဒ်လဲၣ် of justice နီၤ international of justice နာ်အီၣ်ညီ Cambodia တကနၣ်လၢယိၤနီတစဲးလၢၤ တကွၢ်လၢယိၤအတၢ်အုၣ်သးနီတစဲးလၢၤ အဝဲဒၣ်န့ၣ် တၢ်ကူၣ်ဘၣ်ကူၣ်သ့ ပဘၣ်တဲလၢအမၤဝဲသ့နီၤ အဝဲတၢ်ဖျဲးလၢတၢ်တကပၤန့ၣ် အဃိသတးန့ၣ် ယိၤသုးမုၢ်ဒိၣ်အိၣ်ဒီးတၢ်သူၣ်ဟ့သးဟ့စ့ၢ်ကီး ပကတဲမးဒ်န့ၣ်နီၤ တဲဝဲဒၣ်လၢ သုးခိၣ်လီၢ်လံၤတဂၤလၢလီၢ်ကဝီၤခံ မဲထးကူၣ်န့ၣ် တလဲၤလီၤဘၣ် တဲဝဲဒိတၢ်ဂီၤမူလၢဘၣ်ကၢၣ်ပူၤဒီးတဲဝဲဒ်န့ၣ်လီၤ. ဘၣ်ဃးဝဲလၢအဝဲသ့ၣ်ဃီ စံၣ်အိၣ်ခူသူၣ်လၢဘၣ်ကၢၣ်ပူၤ အိၣ်ဝဲတပၢၢ်လၢၤဒီး နဟူမးန့ၣ် နဟူစ့တၢ်ဖးညါ အိၣ်ခူသူၣ်တၢ် live show လီၤလၢဘၣ်ကၢၣ်ပူၤန့ၣ် ကၢတလၢဘီကဒၢ ယိၤအသုးမုၢ်ဒိၣ်သ့ၣ်တဖၣ် လဲၤလၢတၢ်မဲာ်ညါပျီပျီလီၤ. တၢ်ကစီၣ်မ့ၢ်အိၣ်န့ၣ် အဝဲသ့ၣ်မၢဝဲဒၣ် ကဘီယူၤဒုးသုးလဲၤမၤပျီဝံၤကျဲတၢ်ဝံၤ ဂံၢ်မးန့ၣ် ခးကဒါလိာ်သးလၢဟီၣ်ခိၣ်ဒ့ အဃိန့ၣ် တၢ်လီၤဆီန့ၣ်အိၣ်ဝဲဒၣ် တၢ်သံကွၢ်အိၣ်ဒီးဘၣ်မတၤဒုလၢ ယကစၢ်တၢ်သံကွၢ်လီၤနီၤ ဘၣ်မတၤဒုလၢယိၤသုးဒီး အကဘီယူၤအိၣ်မးဒီဒူၣ်ဒီထၢ ကဘီဒုးသုး Cambodia ဒၣ်တအိၣ်နီခိၣ် ဘၣ်မတၤလၢအဒုးဝဲတနၢၤနီတဘျီလဲၣ် အကျိဃီတဂ့ၤဒံး အတၢ်စုတၢ်ကဝဲၤဂ့ၤဒံး တၢ်စံးဆၢန့ၣ် မ့ၢ်ဝဲဒၣ်ဒုးခဲးတၢ်လၢပှၤဂၤအဂီၢ်အဃိသတးန့ၣ် ကမၤဝဲတဲာ်တဲာ်ဖျုဖျုန့ၣ် မၤဝဲဒၣ်အတပီညီဘၣ်. မ့တမ့ၢ်လၢကီၢ်ကၠီၣ်တဲၣ်ဘၣ် Cambodia နကနီၣ်ထီၣ် F-16 ဒီး Gripen နကလဲၤမၤလီၤပျီပျီလၢဖနိပ့ဒီးသ့ယဲ ပှဲၤပဲာ်န့ၣ်ဝံၤလံ, ဝ့ၢ်ပှဲၤပဲာ်လၢအိၣ်ဒီး scammer န့ၣ် ဖျိးလံ. ကလဲၤမၤခဲလၢာ်ခဲဆ့န့ၣ် မၤတသ့ဘၣ်ဒ်လဲၣ်. ခဲကီၢ် မ့ၢ်နအိၣ်ဒီးဟီၣ်ခိၣ်ဖိဂ့ၢ်ဝီအသးလၢနကိပူၤယၤ, တၢ်လီၢ်ဖဲန့ၣ်အိၣ်ဒီး သုးတမ့ၢ်ဘၣ်အိၣ်ဒီဒူၣ် သုးဒီးအိၣ်က့ၤ နမၤသံညီပှၤခဲလၢာ်, ယိၤဘၣ်ကဆၢကဆၢကဆၢဝဲအသးတၢ်ဂ့ၢ်တခါန့ၣ်, မ့တမ့ၢ်ဘၣ်န့ၣ် နၢၤလၢထး မ့ၢ်အဲၣ်ဒိးဒုးနၢၤဒုးဝဲနၢၤမ့ၢ်နီၤ. အလိၣ်က့ၤတထံၣ်လၢမ့ၢ်ပှၤအဲၣ်ဒိးလၢနဒုးနၢၤဧါ, ပှၤအဲၣ်ဒိးလၢနမၤယံာ်မၤထၢတၢ်ဒုးဧါ, အဝဲဒၣ်န့ၣ် မ့ၢ်ဝဲဒၣ် တၢ်သံကွၢ်ဒီးတၢ်စံးဆၢအိၣ်ဝဲဖဲတပူၤဃီန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ.